အလဲၤညါဖျီး, အိၣ်ခိးဒါတကိးဂၤဃီလိၤ, အလဲၤဖျီးကွၢ်ဟူ, အဝဲ တၢ်လၢကၠီဘံၣ်ဘ့နီၤ, ကိးဝဲအမံၤကၠီဘံၣ်ဘ့, ကၠီဘံၣ်ဘ့န့ၣ် လၢကီၢ်မုၢ်ထံးန့ၣ်နီၤ, အမိၢ်အိၣ်ပၢ်အိၣ်က့ဘၣ်, အိၣ်ဒီးကစီၤပၤလီၤ. အိၣ်ဝဲဒီးကစီၤပၤန့ၣ် အိၣ်ဒီးကစီၤပၤဒီး လဲၤဖဲးအဃုာ်လီၢ်နီၤ, ဖဲးဃုာ်လီၢ်န့ၣ် အံၣ်အံၣ်လဲၣ်လဲၣ်, အံၣ်အံၣ်လဲၣ်လဲၣ် တသ့ၣ်ညါဘၣ်. ဖဲးထံၣ်န့ၣ် အဝဲ ဖဲးဝံၤထိၣ်လီၤဆဲးလီၤန့ၣ် ကျီနီၣ်ဖျးမံၤ တုၤလၢအဘုဂီၤဘျီနီၤ, အဘုဂီၤဒီး တၢ်အံၤဘုဂီၤလံ ပဘၣ်အိၣ်လၢဟံၣ်ထ့ချီၣ် ထ့ကူဧါနီၤ, တၢ်အိၣ်လၢဟံၣ်သူးထီၣ်ဘိဘျၣ်ဆှါထ့တၢ်န့ၣ်နီၤ, လၢန့ၣ်ခီဒီးအဘုဒီးဘီထီၣ်ဂီၤဝဲလံ, ဒ်သိးကလၢနဆှၣ်ထံဂၤနီၤ, နဆှၣ်ထံဂၤန့ၣ် အထိးဖး 30 နီၤ, ထိးဖး 30 န့ၣ် ဟးမံကဝဲ 3 နၤန့ၣ်, လၢတဒၣ်ဝဲကၠီဘံၣ်ဘ့အဃုာ်လီၢ်န့ၣ် တၢ်နွံကလူၢ်နွံကွၢ်နွံဒ့နွံကြီနွံလီၤကအီၤန့ၣ်, မံဝဲသၢသီ 3 နၤန့ၣ် တဒၣ်ဝဲကၠီဘံၣ်ဘ့ဘုလၢာ်ဝဲကျါ အခီဒီး အိၣ်လၢဟံၣ်တသ့ၣ်ညါဂၤ ထ့ဃ့ထ့ကူထ့ချီၣ်အမူလီၤ ဘၢဘၢဝဲနီၤ, ထ့ဝံၤဘျီဒီး ဘၣ်လဲၤကွၢ်သံကွၢ်ဃုာ်က့လီၤ တၢ်အံၤဒုးဘုကဂီၤလီၤ, လဲၤကွၢ်သံသူဝဲ ထိးတဒၣ်ထံၣ်န့ၣ် လၢဝဲကျါနီၤ, လၢကျါဝဲခီန့ၣ် ယဖဲအံၤ တမ့ၢ်တၢ်ညီကၣ်က့ၤဘၣ်, က့ၤကဲဝဲက့ၤဃ့ကစီၤပၤ အဖျီၣ်ထးဆိနီၤ, ထံကစီၤပၤဖျီၣ်ထးဆိန့ၣ် လဲၤပိာ်ဝဲတၢ်လီၢ်ဝံၤ ကွၢ်တၢ်လီၢ်က့ၤပရၢနၤ, က့ၤက့ၤတၢ်လီၢ်ကလီၤဃီထံဖးဒိၣ်ကျိန့ၣ် ကလီၤဃီထံဖးဒိၣ်ဝဲပီၢ်ဃာ်ဆွါနၤ, ပိာ်ပိာ်ပိာ်ဝဲလီၤအုး တၢ်နုာ်ဝဲလၢလံာ် ကထၢသဝံၣ်လၢဝဲ ပိာ်ဝဲအလီၢ်န့ၣ် ပိာ်ပိာ်ဖျိဝဲလၢန့ၣ်ပၤ, ဖျိဝဲလၢန့ၣ်ပၤဒီး ဂ့ၤဒီဖျၢၣ်ညါမးတၢ်အံၤ, လဲၤထီၣ်ဘၣ်ဘူၣ်လီၤ, တၢ်အံၤဝဲဆှၣ် ဆှၣ်ဝဲဖျၢၣ်န့ၣ် ကျဲဖိဟဲလီၤကဲတဘိနီၤ, ကျဲဖိဟဲလီၤဘိဒီးဝဲပိာ်ဝဲကျဲဖိ ပိာ်ပိာ်ကၠီလၢဖံမုၣ်မဲဒီး ဖံမုၣ်မဲဂၤဒီးအိၣ်ကးဝဲတဂၤ, အတ့ဃာ်ဒၢးဒီးဘၣ်လၢ ပလ့လိၤကျဲဒီးနီၤ, ပလ့လိၤဝဲကျဲအဒၢးဆၢလါန့ၣ်, အဝဲထီၣ်လၢဖံမုၣ်မဲဂၤဒၢး, ထီၣ်ဖံမုၣ်မဲဂၤဒၢးဒီး အဝဲအိၣ်ဖံမုၣ်မဲဂၤဒၢး အသူၣ်ဘၣ်သးသ့က့ၤန့ၣ် တၢ်ထံၣ်ထီၣ်ဝဲဖီအီၣ်ဝဲအမ့ၤအထံ မၤအီၣ်မၤအီဝဲအတၢ် ကိးအီၣ်အမ့ၤအထံ, တၢ်အီၣ်မ့ၤအီထံဝံၤကးတၢ်လံ တဲနသးလဲၤဖျီၣ်တဲ, ဒီးဖံ ယတဲနၤသ့တဲနၤဘၣ်ဘၣ်တဲဝဲ ယဖဲးဃုာ်လီၢ်နီၤတဲ, ယက့ၤအိၣ်လၢဟံၣ်ဒီး ယထ့မးဃ့ထ့မးကူ ယသူၣ်ဆှီၣ်ဘျၣ်ဆှါတဲ, ယတဟဲလၢၤဝဲယဃုာ်ဘၣ်တဲ, ဟဲလၢယဃုာ်ဘၣ်သၢသီနီၤ, သၢသီဒီး ယလဲၤကွၢ်ထိးတဒၣ်ယဘုထံၣ်န့ၣ် လၢဝဲကျါလီၤ သူၣ်ဘူးလီၤဂီၤတဲဝဲ တၢ်လံဧၢ, တၢ်ပူၤတူၢ်နဟဲမၤဃၢၤဘၣ်ဃိဂ့ၤတဲဝဲ, မ့မ့ၢ်တဲ ယလံၤနီၢ်ဆှၣ်ထံန့ၣ် အထိးဖး 30 န့ၣ် အတၢ်ဟးမံသၢခီၣ်အံၤတဲဝဲ, အတၢ်တဟးက့ၤဘၣ်တဲ, အလဲၤအီၣ်ဝဲနဘုန့ၣ်ဒီးတဲ, မ့ၢ်တဲ, အကၢ်ဒိကျီၢ်တဟးက့ၤဘၣ် 3 နၤညါတဲဝဲ, အီတဲ အလဲၤအီၣ်နဘု ဒီးဖံဒီးထိးအီၣ်ယဘုပှၢ်တဲ ယပိာ်ပိာ်အလီၢ်ဒီး တၢ်ထိး 30 ယပိာ်အလီၢ်ဘၣ်ဝံၤဝံၤတဲ, ဘၣ်ဘၣ်ဒီးကျိးဃီထံဖးဒိၣ်ကျိဒီး ပီၢ်ဃီထံဖးဒိၣ်ကျိဂၤလၢဒီး ယဟဲနုာ်ကယၤလ့ပူၤဒီး, နုာ်လ့ပူၤဒီးဖျိအီၤလၢပှၤ, တိၢ်ဝဲလၢနဝ့ၢ်ဒီး မ့ၢ်တဲတၢ်လံၤတဲ နကွၢ်ကွၢ်ခဲမးနီၤ တဲဝဲ နီၢ်ဆှၣ်ထံန့ၣ်န့ၣ်လၢဝဲ, ခါန့ၣ်န့ၣ် အလဲၤကူးသံၣ်ကူးဘု, အကူးလၢပံအံပံကၠူဒံးလီၤ တဲ ဘုသံၣ်ဘုဆိတဲ, မ့ၢ်အဘုနီၢ်ကၢ်ဒုး အတၢ်တဘၣ်ကိးဒံးဘၣ်, နကွၢ်ဝဲခဲမး ဟးက့ၤကျဲယဒၢးဆၢလၢ်ယံလီၤ တဲဝဲ. တၢ်ကိးအီၤမ့ၢ်ဝံၤန့ၣ် အဝဲအီဘျုးအီမီၢ်ဝံၤန့ၣ် က့ၤကိးဃာ်လီၤဖံမုၣ်မဲတိၤခိၣ်န့ၣ် ဝါလီၤတၢ်ကျဲဘိန့ၣ်, ပှၤမုၢ်ဘၣ်ပဟးက့ၤလံအီၤ, တၢ်ဟးက့ၤထံၣ်န့ၣ်နီၤ နီၢ်ဂၤကၠီဂၤ နီၢ်ဂၤကၠီဂၤ အူဒတူအူကွဲၤန့ၣ်နီၤ, အူတူကွဲၤဟးက့ၤဝဲ တဂၤဒၣ်ဆိ တဂၤဒၣ်ဆိ, ပှၤပှၤနီၢ်ဆှၣ်ထံဂၤ တၢ်ဟးက့ၤလၢတၢ်လီၢ်ခံန့ၣ် ဟးက့ၤဝဲတဂၤ, ဟးက့ၤတဂၤဒီး ကွၢ်လၢ ဖံမုၣ်မဲဒိး ထံၣ်ဝဲလၢကၠီၤဘံၣ်ဘ့ၣ်နီၤ, အ့ ခွါတဲ, နဲအိၣ်ဒီးနလဲၤအိၣ်လၢပဒၢးဒီး နဲအိၣ်မးလၢဖံဒၢးတဲဝဲ, လဲၤအိၣ်ကွၢ်လၢပဒၢးမးတဲ နဲအိၣ်မးလၢဖံဒၢးတၢ်ဖံတၢ် ကဲပာ်ဖှိၣ်ပာ်နးတဲ, နဲအိၣ်မးလၢဒၢး လဲၤအိၣ်လၢယဒၢးအံၤ အဝဲသးတိၤဒိၣ်ဝဲတဲဝဲတထီၣ်ဘး, တဲထီၣ်ဘးဘၣ်ဘျီ, တဲဆၢဝဲထီၣ်ဘးဘၣ်ဘျီ အတၢ်က့ၤ တၢ်က့ၤလၢဒၢး အတဲလၢပၢ်တဲ, ပၢ်တဲ ပဟဲအိၣ်ဖံမုၣ်မဲဒၢးဒီး ပာ်မူးပာ်နီၣ်ဒီး တလဲၤကိးအမံၤဘၣ်မုၢ်လီၤတဲ, ဒီးပသ့ၣ်ညါတဲ, ဒီးအိၣ်မးဖံမုၣ်မဲအသၣ်လၢ်ပူၤန့ၣ်နီၤတဲ, ယက့ၤ တဲမး ခွါလဲၤအိၣ်လၢဒၢး, အတတဲဆၢယၤဘၣ်တဲ, န့ၣ်ဘျီ ဖိမုၣ်ခဲးလီၤမ့ၤခဲးလီၤထံအပၢ်ဂၤလဲၤဝံၤနၤ, ဖိဒိၣ်တဲ လဲၤအီၣ်မ့ၤတဲ လဲၤအီၣ်မ့ၤလၢယဒၢး နဲအိၣ်မးလၢဖံဒၢးတဲ, ဖံတၢ်ဒၢးဖိတံၢ်ဖိတဲ လဲၤအိၣ်ကွၢ်လၢပဒၢး အဝဲ တဲဟီၣ်ဆၢမးနီၢ်ဆှၣ်ထံအပၢ်, ဖါတံၢ်ဧၢ, ဖါတံၢ်ဧၢ, ယၤယကဲလၢပိာ်ခွါတဲဝဲ, နဖိမုၣ်ဟဲက့ၤတဲအါဒီးယၤ ယတိၤဒိၣ်တထီၣ်ဘးတဲ, တိၤဒိၣ်တထီၣ်ဘးယၤဒုး ယတလဲၤတဘူၣ်ဘၣ်တဲ ဝဲခီခိးနၤ အတၢ်တလဲၤဘၣ်တက့ၤဘၣ် ခိးထဲတကုာ်ဝဲခီ တၢ်မၤပူၤသ့ပူၤသ့အတၢ်လဲၤ, တၢ်လဲၤဝံၤအီၣ်မ့ၤအီထံဝံၤ, ဘဲခီကၠီလီၤအီၣ်မ့ၤအီထံဂၤလၢအတၢ်လီၢ်ကျဲ အီၣ်မ့ၤအီထံဝံၤ, ထူးလီၤသံးတကိး, ထူးလီၤသံးကိးဒ့ၣ်လီၤ ကးဝဲ ဖိဒိၣ်ဧၢ, အိၣ်လၢခံအိၣ်လၢပျၢၤ အိၣ်လၢမုၢ်ဘီလၢထိၣ်ဒ့ၣ်တဲ တထံၣ်နၤ, ခါန့ၣ်နဟဲမၤတၢ် နဃၢၤဘၣ်ဃိၣ်ဂ့ၤ, အမံၤညီကၢ်လီၤတဲ, အခီဖါတံၢ်ဧၢ, ယတဲနၤသ့ဘၣ်အံၤတဲ, ယၤန့ၣ်ယဖဲးအီၣ်ဃုာ်လီၢ်နီၤ, ဖဲးအီၣ်ဃုာ်လီၢ်ဒီးခးလဲးဘၣ်လၢ ဘၣ်ထံဃ့ထံကုသူးဆှီဘျၣ်ဆှါ, ယဟဲဘၣ်လၢယဃုာ်ယဲၢ်ဘးတဲ ဒီးယအိၣ်ဝဲသၢခီၣ်န့ၣ်နီၤ, သၢခီၣ်ဆဲးဟီဒီး ယဟဲကွၢ်ထိးတဒၣ်ယဘုထံၣ်န့ၣ်လီၤ, လဲၤပဲာ်ပိာ်ဘှ့ၣ်ဒီးလီၤညါလီၤ, ယမၤက့ၤသ့ ယအီၣ်က့ၤသ့လၢၤဘၣ်, ဆိကမိၣ်ယဟဲ ပိာ်အလီၢ်လီၢ်ဟဲက့ၤဝဲပြဲနီၤ, တဲပိာ်ပိာ်ပိာ်လီၢ်ဒီး ခီၣ်ခီထံဖးဒိၣ်ကျိဒီးဂၤဒီးနုာ်လ့ပူၤ, ယပိာ်အလီၢ်ဒီး ဖျိအီၣ်လၢပၢ် မ့ၢ်သဝဲဒီးတဲ အီ မ့ၢ်ကန့ၣ် ယဖိမုၣ်အထိးတဲ, အတၢ်လီၤမၢ်ဝဲသၢခီၣ်န့ၣ် လီၢ်ဝဲနတဲအလဲၤအီၣ်နဘုဧါတဲ, ဒီး အီၣ်ယဘုဧါတဲ, ဒီးဖိဒိၣ် မၤကၢ်လီၤအံၤတဲဝဲ နဃုာ်န့ၣ်ဆံးလဲၢ်ဆံးထီ, ဖါတံၢ်ဧၢ ယတဲနၤသ့ဘၣ်နီၤ, အဆံးလဲၢ်ဆံးအံၤဆံးလဲၢ် ယတဲသ့ဘၣ်, ယတဲန့ၢ်နၤလၢယထိၣ်ဘုအချံနီၤ တဲဝဲ, သးထိၣ်ဝဲအချံန့ၣ် သးဘုချံန့ၣ် ဖီဖုနွံပျၢ်ထီၣ်နွံပျၢ်ထီၣ်ဘၣ်တီၢ်, ယဘုချံလၢာ်ပှဲၤန့ၣ်တဲ ဟၢ ဖိဒိၣ်ဧၢ မ့ၢ်ယီၤန့ၢ်ညါပလိာ်နၤ ပကျိၣ်အိၣ်စ့အိၣ်ဧါ တဲဝဲ, တၢ်ယီၤန့ၢ်ညါဒုး ယဟ့ၣ်နၤကျိၣ်အိၣ်စ့အိၣ်ဘၣ်တဲ, မၤဘၣ်ဘၣ်, ကွၢ်ကညီလၢအကၢ်ဂၤအံၤတဲ, နကွၢ်ကဲဧါ, သ့ၣ်ညါဘၣ်ဖါတံၢ်တဲ, သ့ၣ်ညါ ကွၢ်လၢနတဲဒီးတဲ, ဝဲခီဒီး ဒုးအဲၣ်ဝဲဒီး အဖိမုၣ်နီၢ်ဆှၣ်ထံန့ၣ်, အဲၣ်နီၢ်ဆှၣ်ထံန့ၣ် အီၣ်ဝဲအမုာ်အပှဲၤဝံၤဒီး အိၣ်ဝဲအိၣ်ဝဲတတီၤ, နီၢ်ဆှၣ်ထံန့ၣ် အလဲၤတၢ်က့ၤဧါနီၤ, အမၢလိာ်အပၢ်, ပၢ်ဧၢ တဲနအိၣ်လၢဟံၣ်အံၤ ကွၢ်ဒီး နဖိဂၤက့ၤအီၤ တဲ အဲၣ်ခီတဲအၢ အိၣ်န့ၣ်ခီဒီးလၢပှၤသၢဆံဒူၣ်ဒီးနီၤ, ပှၤသၢဆံတဒူၣ်န့ၣ် တဲ ဟဲကးတဲဝဲတဲ, နၤက့ၤအိၣ်ဒီးနမံၤပှၢ်ယံာ်လံ နတဃုအီၣ်ဂုၤ နတဃၣ်အီၣ်ဂုၤအတၢ်တဲ, လဲၤဃုအီၣ်ဂုၤအတၢ်ခီခီမးတဲ, ထီၣ်ဃုအီၣ်ပှၢ်လၢထံခံတဲဝဲ, လဲၤဧါတဲ, အဝဲခီဒီးဆိကမိၣ်မ့ၢ်ကဲ, တၢ်အံၤဟဲက့ၤအိၣ်တၢ်ဒုး ဘျုးနံၤဘျုးခီၣ်လံက့ၤဒီးတဲ, ယတဃုအီၣ်ဃၣ်အီၣ်ဂုၤယမံၤပှၢ်တၢ်နီတမံၤ, သ့ၣ်ညါလဲၤလဲၤယၤတဲ, ဟဲပိာ်အီၣ်ပာ်စၢၤဆ့အခံဝံၣ်န့ၣ်လဲၤ, လဲၤထီၣ်ကွၢ်လၢကွံာ်ဒိၣ်ဖျၢၣ်ညၣ်အါဖျၢၣ်နီၤ, အဟးအုလီၤပှၢ်နီၤ, ဟူးလီၤပှၢ်ပရၤဝူလၢတဲ ခွါတဲယူၤလီၤဖီညၣ်န့ၣ်, အဲခီဒီးတၢ်ယူၤလီၤ ပုၢ်ဝဲပှၢ်န့ၣ်နီၤ, အဝဲပာ်စၢၤဆံန့ၣ် ဟုးဘၢ, ဟုးဘၢလီၤကကၠီဘံၣ်ဘ့ဒီးပှၢ်န့ၣ်, ပှၢ်စၢၤဆံန့ၣ် ကၠီဘံၣ်ဘ့ဘၢဝဲသွံးအခီတၢ်ဟူးအီၣ်န့ၢ်ဂၤ, ပသ့ဝဲကွံာ်ပူၤဖဲန့ၣ် သံဘျီဒီးဒ်သိးလၢနီၢ်ဆှၣ်ထံခီဒီးဟဲက့ၤကးပၢ်တဲဝဲ, မၤက့ၤနဖိဂၤဖျိးတဲ, သ့ၣ်ညါတဲမုၢ်ဆါအိၣ်မးန့ၣ်တဲ, ဒီးအလဲၤက့ၤဖျိးအံၤတဲ, ဃူဃူကးဃူကးဝဲ, ကးကး, အဲခီသ့ၣ်ညါတဲပှၤဟဲအိၣ်ဒီး ပှၤစၢၤဆံမုၢ်ဆါတၢ်ဟဲအိၣ်ဒီးဧါတဲ, ဟဲအိၣ်ဒီးအမးတဲလိာ်အသးဒ်လဲၣ် ယနၢ်ဟူလၢတဲလဲၤဃုအီၣ်တၢ်တဲ, မ့ၢ်လဲၤပိာ်ဘၣ်ဝဲအခံဧါတဲ, ခိခိအၢ ပၢ်န့ၣ်န့ၣ်န့ၣ်, ပှၤစၢၤဆံကူၣ်သံအီၤလံတဲဝဲ, အန့ၣ်ဘျီလဲၤဝဲဝံၣ်နၤလဲၤ, လဲၤထီၣ်ကွံာ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်ဖျၢၣ်လဲၤလၢကွံာ်ယိာ်ကွံာ်ဒိၣ်ညၣ်အါဖျၢၣ်မး, ကွၢ်အီၤအတၢ်လီၢ်အိၣ်ဖဲ အဝဲလိၣ်ဟီၣ်သးဆူၣ်မိၢ်စိၤန့ၣ်နီၤ, ယဝံၤလၢစိဝံၤလၢကွၢ်ဧၢ, ပာ်ဟုးဘၢလၢကၠီဘံၣ်ဘ့ဒီးပှၢ်န့ၣ်န့ၣ်, အဝဲအ့ၣ်အ့ၣ်ကွံာ်ပှၢ်လိၣ်ဘျီန့ၣ် ထုးအီၣ်ကၠီဘံၣ်ဘ့, ထုးအီၣ်ကၠီဘံၣ်ဘ့ဒီး တၢ်ဟးက့ၤထီၣ်ထီၣ်ဘးဘျီနီၤ, ထီၣ်ဘးဘျီန့ၣ် တၢ်မၤန့ၢ်ဝဲထံဖိနိဖိအူဝဲဟ့ၣ်အီၣ်ဝဲန့ၣ်ဘျီ, အတၢ်ဂ့ၤထၢၣ်ဆ့ၣ်နီၤ ဆူၣ်ဘၣ်လီၢ်သးဘၣ်ကျဲဘျီ ကၠီဘံၣ်ဘ့က့ၤခီတဲဝဲ, အတၢ်ဂၤအတၢ်က့ၤ, က့ၤက့ၤကဒီးဒ်သိးလၢအမါခီဒီး ကူးဘုကူးဖုကဲလၢအမါတၢ်ဝံၤန့ၣ်န့ၣ်, ကဲလၢအမါတၢ်ဝံၤဒီး အဝဲအသးတမုာ်ဒီးအမါ တဲဝဲလၢအတၢ်ဂီၤမီၢ်ခွါမၤဒိၣ်မၤအၢၣ်သးအီၤန့ၣ်န့ၣ်, ဟဲမၤဝံၤတဲလိာ်သးနီၢ်ဆှၣ်ထံ တဲမၤတၢ်ဝံၤ နမၤဝံၤမၤကဲလံတၢ်ကိၢ်ဒိၣ်မး ပလဲၤအိၣ်ဆူၣ်လၢလ့ဖးထီခိၣ်ယၤတဲ အဲခီဒီးသ့ၣ်ညါ ကၠီဘံၣ်ဘ့တၢ်ကိၢ်ဒီး တၢ်ကိၢ်ခါဒီး မ့ၢ်လဲၤအိၣ်ဆူၣ်လၢန့ၣ်ဒီး ကလံၤဖိဆူၣ်အီၣ်ဘၣ်ပှၤခုးတၢ်ခုးအဲၣ်တဲ, ပိာ်လီၤအခံလဲၣ်ဝဲလဲၤအိၣ်လၢလ့ဖးထီခိၣ်န့ၣ်, အိၣ်လ့ဖးထီခိၣ်ဒီး မၢအမါကွၢ်န့ၢ်အခိၣ်နီၤ, အမါကွၢ်န့ၢ်အခိၣ်ဒီး ဟ့ၣ်အီၣ်အမါလၢလ့နုာ်ထိးနီၤ, မါပဲာ်န့ၢ်အခိၣ် အဝဲချုးအမါတကဲး, မါခီချုးဃာ်သးကဲး မါပဲာ်ပဲာ်န့ၢ်ခိၣ် စူၤဃာ်မါကဲး မါချုးဃာ်တကဲး, ထုးထုးအထံၣ်ဒံးလီၤ, အမါပှၤလီၤလၢလ့ပူၤန့ၣ်န့ၣ်, လဲၤကပြုၢ်ကပရီထံၣ်န့ၣ်, ကွၢ်ဆိဝဲလၢအမါခံန့ၣ်, လဲၤကပရီဝံၤန့ၣ်နီၤ, မါခီလီၤ တုၤလီၤလ့ခီၣ်ကဲ ကံၣ်လၢဒၢးန့ၣ်, ကကံၣ်လၢဒၢးဒီး မၢအပၢ်ကးတၢ်ယခံမုၢ်မုၢ်နီၢ်နီၢ်အံၤ တဲကၠီဘံၣ်ဘ့မ့ၢ်ဟဲက့ၤ တဲန့ၢ်အီၤဂ့ၤအီၤတဲ ပၢ်ခီကးတၢ်ယခံမုၢ်မုၢ်နီၢ်နီၢ်, ဝဲမၢလီၤအပၢ်စးန့ၣ်န့ၣ်, ကၠီဘံၣ်ဘ့ခီဒီး ကွၢ်လီၤအမါလဲၤကပရၢန့ၣ် ဟီၣ်မ့ၢ်ဟီၣ် ဟီၣ်မ့ၢ်ဟီၣ်ထံၣ်န့ၣ်, သးအံၤသးဒ်လဲၣ်, မါဒီးကွၢ်န့ၢ်ပခိၣ်ဒီး ပခရုမး တကဲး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  အဝဲစရူးအသးကဲးကဲးလဲၣ်, မၤလၢလ့ပကပြုၢ်ကပြီၤ လီၤ တုၤလ့ပူၤန့ၣ်, ဟီၣ်မ့ၢ်ဟီၣ်လီၤမ့ၢ်ဖိဆံၣ်ဖိလိ ညူးအ့ၣ်ခါပှၢ် ကဲဘၣ်န့ၣ်ဘျီကဲဝဲ, ကတုၤလၢ အမံၤပှၢ်အိၣ်အမံၤပှၢ်ထံၣ်ဘၣ်လီၤတဲ ဖိဂ့ၤတဲ တဲ ပၢ်ဧၢ သ့ၣ်ညါဘၣ်သးအံၤသးဒ်လဲၣ်တဲ, မၢမၤပမၤကွၢ်န့ၢ်ပခိၣ် ကွၢ်န့ၢ်ခိၣ်ဒီး လ့ကနူၤလဲၣ် ပခရုတံၢ်တံၢ်, တုၤလဲၣ်ခရုတံၢ်တံၢ်, အလီၢ်မၤလၢလ့ပကပြုၢ်ကပြီၤ အခီသ့ၣ်ညါတဲ, တၢ်ဆီၣ်လီၤဒ်န့ၣ်ဒီး သံဝဲဝံၤဝဲဒီး ဟီၣ်တဂ့ၤတဲ, ဟီၣ်နၤ ဟီၣ် ဟီၣ် ပၢ်ယထံၣ်ယမါဘၣ် ယအိၣ်မုာ်လၢၤဘၣ် ယက့ၤလီၤ က့ၤကလၢယကါဟံၣ်ဃီလီၤ တဲဝဲ, က့ၤဝဲန့ၣ်ဘျီ, က့ၤတုၤကလါဟံၣ်န့ၣ် အဆိကဲတကးတၢ်ဂၤနၤ, ဖးကွၢ်တဘိပၢ်တဂၤန့ၣ်, ဒိးဒိးဖဲဖဲန့ၣ်န့ၣ် ဃံၣ်ထီၣ်မူယိာ်ဖဲန့ၣ်န့ၣ်, ကဲလၢၤဘၣ်န့ၣ်အိၣ်ဖဲန့ၣ်, ဒ်သိးလၢနီၢ်ဆှၣ်ထံဃီနီၤ, နီၢ်ဆှၣ်ထံဃီလၢအိၣ်ဝဲလၢအလီၢ်ခံဂၤ ထီၣ်ဖိဒိးတဂၤ ထီၣ်ဖိဂၤဒီး အဖိဂၤဒီးနွံနွံဘဲဘဲတကဲတကီန့ၣ်, မ့ၢ်တရၣ်တွဲးဒိးတွဲးဒိးတဲ တွဲး, နဘၣ်လဲၤဟံးက့ၤနဝၤ တဲဝဲ နဘၣ်လဲၤဟံးက့ၤနဝၤန့ၣ်, ဘၣ်က့ၤဂဲၤအီၣ်ဂုာ်မၤအီၣ်ဂုာ်က့ၤနမိၢ်နပၢ် တဲဝဲ ဝဲခီကူၣ်ဒ်လဲၣ်နၤတၢ်အံၤ ဘၣ်လဲၤဟံးက့ၤလၢဝၤဒီးဘၣ်ကူၣ်ဒ်လဲၣ်နၤ, အဝဲကူၣ်ဝဲဘၣ်နီတပူၤဘၣ်နီၤ, ဝးပနၢ်နၢၤကျီၢ်နီၤ, ဝးပနၢ်နၢၤပျုၢ်ကထူးဖီထံန့ၣ် ဒုးအီၣ်အါပျဲၢ်ကူၣ်ဘုးတၢ်, ပျဲၢ်ကူၣ်ဘုးတၢ်ဝဲဂၤဒီးအီၣ်ပုၢ်ကလုာ်နီၤ, အီၣ်ဝံၤလဲၤအီထံ, အတၢ်ထီၣ်ဆိၣ်လၢဟုးပပူၤပဘျီအကီၢ်, ဘျီအကီၢ်ဘျီသံ အဝဲဟူဝဲဝဲ ဟီပျဲၢ်ဖိပျဲၢ်လၢ လဲၤကိးန့ၢ်ယၤကၠီဘံၣ်ဘ့န့ၣ် တဲဘၣ်ဟဲမၤထါလၢအံၤ အမံၤပှၢ်ဟံၣ်အံၤ တဲဝဲ, ဒီး ကၠီဘံၣ်ဘ့ခီ ကၠီဘံၣ်ဘ့က့ၤ တၢ်ဆိးက့အီၣ် တၢ်ဃံၣ်ထီၣ်မူယူၤ ဘၣ်ဝဲဘၣ်သ့လီၤဃိၣ်လီၤဃးန့ၣ် ပတဲနီၤ, ပလဲၤတဲနီၤ, ကၠီဘံၣ်ဘ့ တဲဝဲ တၢ်ဘၣ်သ့လၢနမံၤပှၢ်ဟံၣ်နဘၣ်လဲၤနၤအံၤ, အဝဲဒီးတဲဟးဒ်န့ၣ်ဒီး အဝဲခီဒီး တၢ်ညၣ်ဂီၢ်ဘျါညီ, ဘျါဒီး တလူၢ်ကွံာ်ထံလူၢ်ကွံာ်နိ ဟဲဝဲဃးအူဃးဖဲးယၤန့ၣ်နီၤ, ဟဲ ဟဲတုၤဒီး န့ၣ်ဘျီန့ၣ် ခလီၤမုၢ်ဟါန့ၣ် ပထီၣ်မၤထါ ထီၣ်မၤထါ အဝဲမၤထါက့ၤ မၤထါဒီး ဒ်သိးလၢနဆှၣ်ထံခီန့ၣ် သိးကးလၢဆ့မုၢ်နီၤန့ၣ်နီၤ, လဲၤဒိးကးကၠီဘံၣ်ဘ့န့ၣ် ဒိးဒိးအူ, တၢ်အံၤယၤသးဖိ ဘၣ်သးအီၣ်နူလံ ကဟ့ၣ်အီၣ်နူဒီးဖိ, ဟ့ၣ်အီၣ်နူဝံၤလဲၤကး, လဲၤလဲၤ မၤမၤထါဘူးမုၢ်ဝါအီၤ, တဲလၢပှၤကူပှၤကညီ မၢလီၤကိးဂၤကိးဂၤ, တဲဒၣ်ကၠီဘံၣ်ဘ့န့ၣ် ကိးအီၣ်မ့ၤဂ့ၤအီၤတဲ, မ့ၢ်မၢအီၣ်သးမ့ၤက့ၤအီၣ်မ့ၤ မၢက့ၤအီၣ်မ့ၤလၢအမံၤပှၢ်ဒၢးန့ၣ် တဲအီၤဒ်နီၤ, န့ၣ်နဘၣ်က့ၤအီၣ်မ့ၤလၢနမံၤပှၢ်ဒၢး မုၢ်ဝါဘျီဒီး ပှၤအီၣ်မ့ၤအီထံ, ပှၤတဲကၠီဘံၣ်ဘ့န့ၣ် နဘၣ်က့ၤအီၣ်မ့ၤလၢနမံၤပှၢ်ဒၢးန့ၣ်တဲ, ဒိးဝဲခီ, မ့ၢ် ဆူၣ်အကန့ၣ်ဒီး အီၣ်မ့ၤဘၣ်လီၢ်ဘၣ်ကျဲအီၤဒီး မ့ၢ်အီၣ်မ့ၤဝံၤထီၣ်ဝဲနီၤနီၤ က့ၤဝဲလၢအမံၤပှၢ်ဒၢး, က့ၤတုၤလၢအမံၤပှၢ်ဒၢးခီဒီး အမါခီဒီး ထံၣ်အီၤအီၤ ကၠီဘံၣ်ဘ့ဟးက့ၤလံ, ဟ့ၣ်အီၣ်ဒံးဝဲမ့ၤဘၣ်, ဟ့ၣ်အီၣ်ဒံးမး ခလီထံချီမီခးဖးဒိၣ်ဝဲနီၤနီၤ, ထံချီလၢကြၢး ကၠီဘံၣ်ဘ့က့ၤထီၣ်ဒီးဃံၣ်ဒီးဃိးန့ၣ်န့ၣ်, အဝဲဖီၣ်ကၠီဘံၣ်ဘ့ကၠီလၢမီခးပူၤ, တၢ်ထီၣ်ဆိၣ်တဲာ်တဒဲးဘျီနီၤ ထီၣ်ဆိၣ်ဝံၤန့ၣ်ဘျီ ကၠီလီၤဝဲထီၣ်ဝံၤဝဲအဃံၣ်အမိၢ်ထံၣ်န့ၣ် တၢ်မုၢ်နီၢ်ဆီကဒီး ဝါကျီၢ်ဘိလၢဒ်လီၢ်လီၢ်လၢအဖိထၣ်ခွါခါန့ၣ်, န့ၣ်ဘျီ ဖၢၣ်လီၤဝဲမၤလီၤန့ၢ်ဝဲခိၣ်ခီၣ်လၢ်မံဒါ ဟ့ၣ်လုာ်ဝဲဒီးယၣ်ဘ့ၣ်, ဟ့ၣ်လုာ်ဝဲဒီးယၣ်ဘ့ၣ်, န့ၣ်ဘျီဖီမ့ၤပၢၤဖီမ့ၤမံဘျီတ့ၢ်အီၣ်ဖီအီၣ်တၢ်မၤအီၣ်တၢ်လီၤဝံၣ်အဆၢ, မၤဝံၣ်ဘျီ ခဲးလီၤမ့ၤ, ခဲးလီၤမ့ၤ, ဘျၢၣ်လီၤဒီးတၢ်သူတၢ်ဘီၣ် ကၠီဘံၣ်ဘ့ဂ့ၤထီၣ်မ့ၤခါတဲ, အဝဲခါတၢ်ဟီၣ်ညီ ပဝါညီယၣ်စွးလၢတၢ်ဂ့ၤထၢၣ်, ဂ့ၤထၢၣ်ဒီး ကွၢ်ဃီဝဲအမါနီၢ်ဆှၣ်ထံန့ၣ်နီၤ, တၢ်ဝဲခီဒီးကွၢ်ဃီကၠီဘံၣ်ဘ့န့ၣ်နီၤ, ဘၣ်န့ၣ်ဘျီန့ၣ် အီၣ်မ့ၤအီထံ, အီၣ်မ့ၤအီထံဝံၤ ဘျီခွဲးခွဲးလီၢ်ကျဲတၢ်ဆ့ၣ်နီၤအီဘျုးအီမိၢ် တဲဝဲနီၤ, နီၢ်ဆှၣ်ထံအပၢ်ခီအံၤ တဲဝဲ နဟးက့ၤတုၤလံ နဘၣ်ကတဲာ်ကတီၤက့ၤနဖိတဲ, တဲန့ၢ်ဝဲအတၢ်ဖံးတၢ်မၤ, ဘၣ်မၤဒ်န့ၣ် မၤဒ်န့ၣ် မၤဒ်န့ၣ်, အဝဲခီဒီးမံၤပှၢ်တဲဒ်န့ၣ် မၤဝဲသ့ တိၢ်ဝဲဘၣ်က့ၤန့ၣ် တိၢ်ဝဲဘၣ်ဒီးတၢ်မၤက့ၤဝဲ, ကန့ၣ်ကန့ၣ်န့ၣ်, အီၣ်ဝံၤ ဒီးမံၤပှၢ်န့ၣ် အီၣ်ဝံၤဒီး ဒ်သိးအဖိခွါဒီး တၢ်အိၣ်ဆူၣ်အိၣ်ချ့ဂ့ၤထီၣ်ဝါဟီၣ်က့ၤန့ၣ်, န့ၣ်ဘျီဒီး ဝဲအိၣ်က့ၤဝဲဒၣ်မံၤပှၢ်န့ၣ် အိၣ်ဃုာ်ဆိးဃုာ်မၤသ့အီၣ်အိၣ်ထီၣ် ဖိဒိၣ်လံၤက့ၤဝဲကတၢၢ်ဝဲ, ယတဲကးဖျၢၣ်နီၤ ယတဲကးဖျၢၣ် ယသ့ၣ်ညါမံၤဘၣ်နီၤ.